ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲ တံၤသကိးပှၤလၢပအဲၣ်လၢဟီၣ်ခိၣ်ချၢဒီဖျၢၣ် မ်သုကပူၤဖျဲးဒီးတၢ်ဆူးတၢ်ဆါ တၢ်တဂ့ၤတဘၣ် ပူၤဖျဲးဒီး COVID-19 မၤဒိၣ်အီၤဘၣ်ဒိ မၤဆံးအီၤဘၣ်ဒိ မ့ၢ်တမၤန့ၣ်အီၤဘၣ်ဒိဒိန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. မုၢ်တဟါအံၤဒီးတဂီၤယအဲၣ်ဒိးတဲဝဲဒၣ်ဒ်အံၤလီၤ. ပထံၣ်ဘၣ်တၢ်ကစီၣ်လၢ ဘှဲကီၢ် ကယၤကီၢ် တၢ်လီၢ်တၢ်ကျဲကျါန့ၣ်မ့ၢ်ဒၣ် ပိာ်စီၤဘှဲမ့ၢ်ဒၣ် ပိာ်စီၤဘှဲတီသူန့ၣ်မ့ၢ်ဒၣ် ပှၤကညီတကလုာ်ဃီလီၤ. တၢ်မ့ၢ်မၤဒၢးပှၤဒီး ပကတဲဒ်သိးအမၤသးဒ်သိး Canada ဒီးအမဲရကၤ, Canada ဒီးအမဲရကၤပာ်လီၤသးဒီပုၢ်ဒီဝဲၢ်လီၤ. တၢ်မ့ၢ်မၤဘၣ်အမဲရကၤဒီး Canada ဂဲၤထၢၣ်လီၤ. တၢ်မ့ၢ်မၤဘၣ် Canada ဒီး အမဲရကၤဂဲၤထၢၣ်လီၤ. ဒ်န့ၣ်အသိး ပဝဲပဘှဲဖိ ပကဲထီၣ်ပှၤကညီတကလုာ်အံၤန့ၣ် ပဘျးကဲလိာ်သးဒီးဘှဲနီၤမး, ပိာ်စီၤဘှဲန့ၣ် ပဘျးလိာ်သးဒီပုၢ်ဒီဝဲၢ်လီၤ. ဒီးခဲအံၤပမ့ၢ်ဘၣ်ကွၢ်လၢပဘှဲဒီပုၢ်ဝဲၢ်လၢဘှဲသ့ၣ်တဖၣ်န့ၣ် ပယီၤမၤဒၢး ပယီၤလူၤခးဒီးကဘီယူၤ ပယီၤလူၤခးတံၢ်ဘၣ်ထဲန့ၣ် အဝဲသ့ၣ်အတၢ်ကစီၣ်န့ၣ် တထီၣ်ဒီးပှၤကညီကဲဆီဘၣ်. မ့ၢ်လၢပတလဲၤလူၤကနၣ်အတၢ်ကစီၣ်ဟီဒီး ပတသ့ၣ်ညါဘၣ်. ဒီးအဃိန့ၣ်န့ၣ် အဝဲသ့ၣ်အတၢ်ကရၢကရိလၢ အဝဲန့ၣ်ပတဲဒိအထီဒါသုးမီၤစိရိၤသ့ၣ်တဖၣ်န့ၣ် အဝဲ အထီဒါသုးမီၤစိရိၤသ့ၣ်တဖၣ်န့ၣ် အထုးထီၣ်လံာ်န့ၣ် ယကပာ်လီၤဝဲဒၣ်ပှၤဖးလၢပယီၤကျိာ်ကလီၤ. အဝဲန့ၣ်ဖးလၢပယီၤကျိာ် ဒီးယဆိကမိၣ်လၢပှၤဂၤနၢ်ပၢၢ်လီၤ ပတနၢ်ပၢၢ်န့ၣ်ဒီး ပှၤလၢအနၢ်ပၢၢ်ကျါတဲပျးပှၤလၢအတနၢ်ပၢၢ်ယါမ့ၢ်ဧါ, ပအဲၣ်ဒိးတဲကမနီၤ. အဃိန့ၣ် တၢ်လၢယအဲၣ်ဒိးတဲဟီန့ၣ် ဝါဃံသ့ၣ်တဖၣ်န့ၣ် အမၤဒၢးပသ့ကရံၣ်နံၣ်ဖိကျါန့ၣ် ဆူၣ်ဆူၣ်ဘှဲၣ်ဘှဲၣ်ဒွဲၣ်အူသံဝဲ ယတဲနၤ တၢ်ဂီၤန့ၣ် ယထံၣ်တဘျုးဘၣ်ညါ အဖီၣ်မူဒံးဝဲလီၤ ပှၤသးစၢ်ကျါ ဖီၣ်ဝံၤဘျီဒွဲၣ်အူသံဝဲဒီး အတမၤသံအီၤမ့ၢ်ဒွဲၣ်ဘၣ်, အဒွဲၣ်အူသံ ဒွဲၣ်အူသံ ဒွဲၣ်အူသံလီၤကန့ၣ်လီၤ. အဃိန့ၣ် ပာ်လီၤသးဆါလီၤသးဘၣ်ဒိရမး အဃိန့ၣ် ဝါဃံတဒူၣ်အံၤ ဟဲဂၤလၢပှၤကညီကျါန့ၣ် ဒွဲၣ်အူခူသူၣ် ဒွဲၣ်အူပှၤကညီဆံးရၤန့ၣ်တီၢ်ဘၣ် ပတသ့ၣ်ညါဆွဲဘၣ်ခံန့ၣ် ကအိၣ်ဒီဒူၣ်လီၤ. အဃိန့ၣ် ဝါဃံတဒူၣ်ကလီၤပှီၢ်အဂီၢ်န့ၣ် အိၣ်လၢနၤပှၤပစုပူၤဒီးကဘၣ်ဂဲၤထၢၣ်ထီဒါသကိးလီၤ. ပကညီဖိလၢကီၢ်ချၢသ့ၣ်တဖၣ် ထီဒါလၢ social media တၢ်လၢ social media န့ၣ် ဝါဃံန့ၣ်ပျံၤအကတၢၢ်လီၤ. မၤသးဒ်သိး နစၢဃာ်အီၤ ဒီးနဒဲအမဲာ်လီၤ. အဃိန့ၣ်န့ၣ် ဝါဃံသ့ၣ်တဖၣ် တၢ်ဟူးတၢ်ဂဲၤတၢ်ဖံးတၢ်မၤခဲလၢာ်န့ၣ် ယအဲၣ်ဒိးတဲပပှၤကလုာ်ပှၤကညီဖိလၢဟီၣ်ခိၣ်ချၢခဲလၢာ်န့ၣ် ပကဘျၢၣ်သကိး, ပကဘျၢၣ်သကိးလၢအဝဲန့ၣ် social media တပၤ, လၢတၢ်မ့ၢ်တၢ်တီန့ၣ် ပကဘျၢၣ်သကိးအီၤ. မ့မ့ၢ်လၢပပှၤကလုာ်ကဒဲကဒဲ ကကဲထီၣ်တၢ်အ့ၣ်လိာ်မ့ၢ်ဂ့ၤ, ကကဲထီၣ်တၢ်လီၤမုၢ်လီၤဖးမ့ၢ်ဂ့ၤ, ကကဲထီၣ်တၢ်ဆူးတၢ်မဲန့ၣ် ဝံသးစူၤလၢ ပပှၤကလုာ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ မၤ social media န့ၣ် ဒုးအ့ၣ်လိာ်တၢ်အ့ၣ်လိာ်တဂ့ၤ, ဒုးအါထီၣ်တၢ်အ့ၣ်လိာ်ဆိးက့တဂ့ၤ, မ့ၢ်တခီန့ၣ် ဖှံလီၤတၢ်အဲၣ်အချံ လၢဟီၣ်ခိၣ်တဘ့ၣ်ပပှၤကလုာ်န့ၣ်ခဲန့ၣ် တၢ်လၢပပှၤကညီခဲ တၢ်လၢအလိၣ်ဒိၣ်တၢ်မ့ၢ်တၢ်နာ်လိာ်သး, တၢ်ပာ်ကဲလိာ်သး, တၢ်နာ်လိာ်သး တၢ်အဲၣ်တၢ်ကွံ လၢညါခီန့ၣ်ဝဲ ပဖိသၣ်တမံၤလၢပမိၢ်ပပၢ်ကၠိန့ၣ် ပမိၢ်ပၢ်ကၠိန့ၣ် အဝဲပှၤသူၣ်က့သးပှၢ်န့ၣ် အမၤဒ်လဲၣ်န့ၣ် ပှၤသူၣ်က့သးပှၢ်န့ၣ် အမ့ၢ်လဲၤလၢကျဲမ့ၢ်ပူၤန့ၣ် အမ့ၢ်ထံၣ်န့ၢ်ပှၤစ့ဒဲလီၤတဲာ်တဖျၢၣ် မ့တမ့ၢ်လီၤတဲာ်ပှၤခိၣ်ဖျီၣ်လီၤတဲာ်တဖျၢၣ် ဖဲယကၠိမးယချုးန့ၣ်ဒံး လၢခံဘျီဒုးတသ့ၣ်ညါလီၤ လၢဖဲယကၠိလၢယနီၢ်ဆံးန့ၣ်ယထံၣ် အဝဲယလဲၤဒီးယမိၢ်န့ၣ် ပှၤသူၣ်က့သးပှၢ်ထံၣ်ခိၣ်ဖျီၣ်လီၤတဲာ်တဖျၢၣ် အဝဲဟံးထီၣ်ဒီးဘျးထီၣ်ဝဲလၢနီၢ်က့လိလီၤ. ဘျီပှၤဟဲလၢလီၢ်ခံကျါကွၢ်အၢ ခိၣ်ဖျီၣ်တဖျၢၣ် တမ့ၢ်ပှၤတၢ်ပှၤတဟံးနီတဂၤဘၣ်. တုၤလၢအဆၢကတီၢ်အဘၣ်အကစၢ်ဟးဟး ကစၢ်ဟဲက့ၤထံၣ်အကစၢ်ဟံးက့ၤဝဲ ဒ်န့ၣ်လီၤစ့ဒၢ ပှၤထၢထီၣ်စ့ဒၢဖျၢၣ် စ့ဒၢအိၣ်စ့အိၣ်တကလး မ့တမ့ၢ်တကလီၢ် မ့တမ့ၢ်တမၢ ပှၤဟံးထီၣ်ဘျီ ပှၤတရံးထီၣ်ဘျီ ပှၤကွဲးလီၤဃာ်စ့ဒၢဖျၢၣ်မတၤဒၣ်လဲာ် မ့မ့ၢ်ကစၢ်ဟံးက့ၤ ဘျီဒီးတံၤဖိသကိးဖိ ပှၤလၢဟဲလီၢ်ခံသ့ၣ်တဖၣ်န့ၣ် ယတဲနၤ အထံၣ်စ့ဒၢတဟံးနီတဂၤဘၣ်. လၢပမိၢ်ပၢ်ကၠိန့ၣ် တၢ်မုာ်တၢ်ခုၣ်ကၠိန့ၣ် အဝဲသ့ၣ် ဝဲန့ၣ်ပနီၢ်ဆံးခါန့ၣ် ပသူအီၤဘၣ်တုၤစ့ 25 ပြား 25 ပြား ပြား 50 တကျါန့ၣ်န့ၣ် သူအီၤဘၣ်ဒံး. အဃိန့ၣ် တုၤအလီၢ်လၢဖိကၠိလံၤညီလၢၤဘၣ် တထံၣ်လၢၤဘၣ် တၢ်စးထီၣ်ကဘျီဃီလီၤလၢ 50 50 မးဒီး ပယီၤစ့ 50 မးဒီး ပှၤဘိးအီၤလီၤကိးယၤလီၤ. အဃိန့ၣ် ယအဲၣ်ဒိးတဲဝဲဒၣ် တၢ်ဃူတၢ်ဖိးခဲပပှၤကညီန့ၣ် ပလိၣ်ဘၣ်ဒၣ် တၢ်တီတၢ်လိၤ ပလိၣ်ဘၣ်တၢ်တီတၢ်လိၤ, တၢ်တီတၢ်လိၤလၢပပှၤကလုာ်ကျါလိၣ် ခဲအံၤလၢညါခီန့ၣ် ဒ်သိးတဲဝဲကလီၤ ခိၣ်ဖျီၣ်လီၤတဲာ် ပှၤတဟံးဘၣ် ခဲအံၤန့ၣ် ခိၣ်ဖျီၣ်လီၤတဲာ် ပှၤဟံးထီၣ်ပှၤဖျီၣ်ပှၤလၢာ်လီၤ. ပှၤထံၣ်စ့လီၤတဲာ် ပှၤဟံးပှၤသူအီၤလီၤ ဒီးယၤဒီးမတၤလီၤ. အဃိန့ၣ် ယအဲၣ်ဒိးတဲဝဲဒၣ်တၢ်တီတၢ်လိၤဒ်သ့ၣ်တဖၣ် နလီၤမၢ်လံနီၤ လၢပပှၤကလုာ်ကျါ ခံခါတခါတၢ်နာ်န့ၢ်လိာ်သး တၢ်နာ်န့ၢ်လိာ်သးန့ၣ် ဝဲလၢညါခီန့ၣ် ပမိၢ်ပၢ်ဖံဖုန့ၣ် ပမ့ၢ်အိၣ်သဝီတဖျၢၣ်န့ၣ် သဝီသးပှၢ်မ့ၢ်တဲတထံန့ၣ် သဝီဖိခဲလၢာ်န့ၣ် ပြဲလီၤကနၣ်လီၤဃူဃူလီၤ. သဝီသးပှၢ်န့ၣ် အတလံၣ်အီၣ်လီအီၣ်တၢ်ဘၣ် အတကးကီးဘၣ် ကတိၤလီၤတၢ်ထံဖိလံၤကျါကနၣ်ပြီပြီ မ့ၢ်ဒိၣ်ဒီးကျိၤဒုဒုန့ၣ် အဝဲန့ၣ် ဒူဖိသဝီဖိသ့ၣ်တဖၣ် ပမၤလိဘၣ်က့ၤန့ၣ် ဟဲပှီၤပှီၤဘျီ ဟဲဒိကနၣ်ဒီးသဝီသူၣ်က့သးပှၢ်သ့ၣ်တဖၣ်ကတိၤတၢ်, ဘျီဒီး အဝဲသ့ၣ်ကိးတၢ်အိၣ်ဖှိၣ်န့ၣ် ဒိလၢမိၢ်လီၤ ဒုဒုလီၤ. ဒီးအဝဲပစိၤလၢပအိၣ် အဝဲပအိၣ်လၢပှၤဘၣ်ကီဘၣ်ခဲဒဲကဝီၤ ဒုက္ခသည်န့ၣ် ပမ့ၢ်သးအိၣ်ဖှိၣ်န့ၣ် ပဘၣ်ဒိ ပှၤထီဒူတိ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  ဘျီဒီး ပထီဒူအီၤဒီး နမ့ၢ်က့ၤကွၢ်လၢကစၢၢ်ခိၣ်ဒီး ပှၤဘၣ်တကျိၤဃီတခိၣ်တိတိတိန့ၣ် ပှၤကိးထွံၣ်ဘၣ်, ထွံၣ်ထီၣ်ဆီကျါလၢဟဲက့ၤဖှိၣ်, ဘျီဒီးအကစၢ်ဒီးဆါ, ဝဲပအိၣ်ဒုက္ခသည် ပဘၣ်တကျိၤတိတိတိန့ၣ် အဝဲန့ၣ်မ့ၢ်ဝဲဒၣ် ပကဘၣ်ယီၤလီၤဟုသးဘၣ်တမ့ၢ် ပကဘၣ်ထုးအီၤဟုသးဘၣ်တမ့ၢ်အီၤန့ၣ် ပကဘၣ်အိၣ်ဖှိၣ် ပတၢ်အိၣ်မူန့ၣ်မၤသးဒ်န့ၣ်, အဃိန့ၣ်ဒီး ပလိၣ်ဘၣ်လၢပပှၤကလုာ်ဖိကန့ၣ် တၢ်တီတၢ်လိၤနီၤ, တၢ်တီတၢ်လိၤန့ၣ် ခဲအံၤလဲၤပူၤကွံာ်ပှၤလံ, ပပှၤကညီဖိန့ၣ် တၢ်တီတၢ်လိၤတအိၣ်အါလၢၤဘၣ်. ခံခါ တၢ်နာ်န့ၢ်လိာ်သး, တၢ်နာ်န့ၢ်လိာ်သးန့ၣ် မ့ၢ်တဲတၢ်ကတိၤလၢာ်န့ၣ် ခံတအိၣ်နီတစဲးဘၣ်. လၢကရၢမိၢ်ပှၢ်ပူၤမ့ၢ်ဂ့ၤ, လၢ PC မ့ၢ်ဂ့ၤ, DKBA, BGF မ့ၢ်တနာ်လိာ်သးဘၣ်. တဂၤဂၤလၢသ့ တဂၤဂၤလၢဘၣ်လီၤ. နာ်လိာ်သးဘၣ်, ပာ်ဒိၣ်ပာ်ထီလိာ်သး, ပာ်လိာ်သးအကၠိကမီၤ, နၤကၠိကမီၤဒိၣ် ယၤကၠိကမီၤဒိၣ်အဃိန့ၣ်န့ၣ် လဲၤတၢ်တတုၤနီတဂၤဘၣ်. ပာ်လီၤသးနၤဝၤချံဆူၣ် ယၤဝၤချံဆူၣ် အကတၢၢ်တၢၢ်န့ၣ် အကဲလီၤခီၣ်ထံးကျါကိးဂၤဒဲးလီၤ. အဃိန့ၣ် ယအဲၣ်ဒိးတဲ ပပှၤကလုာ်တလဲၤတုၤလၢဖီတၢၣ်ဘၣ်န့ၣ် မ့ၢ်ဝဲဒၣ်လၢတၢ်နာ်န့ၢ်လိာ်သးတအိၣ်လၢၤဘၣ်. ဒီးမ့ၢ်စ့ၢ်ကီး တကြၢးလၢအကဘၣ်အိၣ်စ့ၢ် ဘၣ်မနုၤလဲၣ်န့ၣ် ပခိၣ်ပနၢ်တနီၤန့ၣ် မၤတၢ်န့ၣ် တမ့ၢ်တတီဘၣ် လဲၤကပျံၤလဲၤကပျၢ်, ဘျီဒီးထံဖိကီၢ်ဖိတဲတၢ်တကနၣ်ဘၣ်, သုးမုၢ်သံၣ်ဘိတဲတၢ်တကနၣ်ဘၣ် အဃိန့ၣ် တၢ်ကဲထီၣ်သးညီ တၢ်နာ်န့ၢ်လိာ်သးတအိၣ်ဘၣ်. တုၤမ့ၢ်တၢ်နာ်န့ၢ်လိာ်သးမ့ၢ်တအိၣ်ဘျီန့ၣ် တၢ်လဲၤတုၤဖီတၢၣ်လၢနကလဲၤတုၤန့ၣ် အတုၤတသ့ဘၣ်. အတုၤတသ့ဘၣ်. အဃိန့ၣ်န့ၣ် အဝဲန့ၣ်တၢ်နာ်န့ၢ်လိာ်သးလီၤမၢ်, ဒီးတၢ်ပာ်ကဲလိာ်သး လီၤမၢ်စ့ၢ်ကီး. အဝဲန့ၣ်ဝဲဖဲပနီၢ်ဆံးအခါန့ၣ် ပအိၣ်ဘၣ်ကၠိမ့ၢ်ဂ့ၤ လၢပကဲဖိသၣ်မ့ၢ်ဂ့ၤန့ၣ် ပမိၢ်တဲဝဲပှၤသးပှၢ်မ့ၢ်ကတိၤတၢ်န့ၣ် ပဘၣ်လဲၤအိၣ်လၢဃီတခိၣ်လီၤ. ဃီတခိၣ်မၤတကးန့ၣ် ပှၤမ့ၢ်ဟဲဒီးဃီန့ၣ် ဘၣ်လဲၤအိၣ်လၢဟီၣ်ခိၣ်လိၤလီၤ. ပှၤသးပှၢ်ကိးမံၤန့ၣ် နဘၣ်လဲၤအိၣ်လၢဟီၣ်ခိၣ်လိၤလီၤ. ပှၤသးပှၢ်ကတိၤတၢ် နဘၣ်လဲၤအိၣ်ဟီၣ်ခိၣ်လိၤ နကနၣ်တန့ၢ်ဘၣ်. နကနၣ်တန့ၢ်ဘၣ်. ဒ်န့ၣ် ဖိသၣ် တမ့ၢ်ဖိသၣ်တၢ်မၤဘၣ် ပမိၢ်ပၢ်တဲဝဲဒ်န့ၣ်. ဒီးခဲအံၤဘၣ်သ့ၣ်သ့ၣ်လၢကစၢၢ်ခိၣ်ကလိကျါအိၣ်ဒံးလၢပပှၤကညီကျါန့ၣ် အိၣ်ဒံးတနီၤန့ၣ် ပှၤသးပှၢ်ကတိၤတၢ်စံးလီၤဟး, ဒ်န့ၣ် ပဘၣ်စံးလီၤဟး ပတနၢ်ပၢၢ်ဘၣ်. မ့မ့ၢ်လၢဆၢကတီၢ်ခဲအံၤဒ်သိးဖဲပအိၣ်ထံဂၤကီၢ်ဂၤန့ၣ် ပှၤသးပှၢ်ကတိၤန့ၣ် ဖိသၣ်ဘၣ်ကနၣ် ဒ်န့ၣ်ခီ နမ့ၢ်ကတိၤဘျီ ပှၤဖိသၣ်ကျါဟဲဆ့ၣ်နီၤလၢနကဆိကတိၤတၢ်, အဝဲနကတိၤတၢ်ကနၣ်, အဃိဒီး ဂ့ၤဂ့ၤဒီးတခါဆံး ခီဖျိလၢနတၢ်ဖံးတၢ်မၤတဖိဒံဖိသၣ်သ့ၣ်အကွၢ်လိာ်ကွၢ်ဒီး, ဒီးမ့မ့ၢ်လၢ ပဝဲပအိၣ်လၢပထံလီၢ်ကီၢ်ပူၤန့ၣ် ပှၤသးပှၢ်မ့ၢ်ဆ့ၣ်နီၤကတိၤတၢ် ပှၤသးပှၢ်မ့ၢ် ပဖိသၣ်မ့ၢ်မၤဘူၣ်န့ၣ် ဟံးထီၣ်နီၤပာ်ဝဲပာ် လွဲပယံၤဝဲ ပှၤသးပှၢ်ကတိၤတၢ်, ကန့ၣ် ပတၢ်န့ၣ်အဘျီလံဘျီဘျီ အဃိန့ၣ်မ့ၢ်ပထံကီၢ်တလဲၤထီၣ်လဲၤထီန့ၣ် တၢ်ဂ့ၢ်ခါန့ၣ်ကပာ်စ့ၢ်ကီး ယဆိကမိၣ်ဆၢကတီၢ်ခဲအံၤအိၣ်မ့ၢ်နီၤ, လၢကစၢၢ်ခိၣ်ကလိကျါသ့ၣ်တဖၣ် လၢဒဲကဝီၤဒၣ်လဲာ်ကအိၣ်ဒံး, အဃိန့ၣ်န့ၣ် ပတဲလဲၣ် ပပှၤကလုာ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဒိၣ်ကတၢၢ်န့ၣ် တၢ်တီတၢ်လိၤတအိၣ်ဘၣ်, ခံထံၣ်တထံၣ်န့ၣ် တၢ်ပာ်ကဲလိာ်သးတအိၣ်ဘၣ်, သၢထံၣ်တထံၣ်န့ၣ် အဝဲန့ၣ် တၢ်နာ်န့ၢ်လိာ်သးတအိၣ်လၢၤဘၣ်, တနာ်န့ၢ်လိာ်သးဘၣ်. ဘၣ်ဆၣ်န့ၣ် အဃိန့ၣ် ဆၢကတီၢ်ခဲအံၤန့ၣ် ပယတဲဝဲက social media န့ၣ် လၢနအိၣ်ပာ်န့ၣ် နခးလၢယအိၣ်ပာ်ခး ပကခးသကိးတၢ်အဲၣ်, ပကခးသကိးတၢ်အဲၣ်အကစီၣ်, ဒီးပကခးသကိးလၢပပှၤကလုာ်န့ၣ် ကက့ၤအိၣ်ဃူအိၣ်ဖိးက့ၤ, ဒီးပကခးသကိးပပှၤကလုာ်န့ၣ် ကနာ်လီၤက့ၤသး ကပာ်ကဲလီၤက့ၤသး ကယူးယီၣ်လီၤက့ၤသး ဒီးခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တုၤမ့ၢ်အဒိကနၣ်တၢ်စ့ၢ်ကီး ကကြၢးပာ်ကဲစ့ၢ်ကီးထံဖိကီၢ်ဖိလၢကီၢ်ပူၤကီၢ်ချၢန့ၣ် အဝဲန့ၣ်မ့ၢ်စ့ၢ်ကီးတၢ်ကျဲတဘိလၢ ပှၤလၢအမၤ social media သ့ၣ်တဖၣ်အဂီၢ် အဃိန့ၣ် ယအဲၣ်ဒိးတဲန့ၣ်လီၤ. ဒီးအဂၤတခါန့ၣ် ယအဲၣ်ဒိးတဲဝဲဒၣ် ယဖးဘၣ်တၢ်ကစီၣ်တဘျုးခါညါလၢပယီၤတၢ်ကစီၣ်မ့ၢ်ဂ့ၤန့ၣ် ယသးတမံဘၣ်အိၣ်တခါခံခါလၢ ယထံၣ်လၢပယီၤမ့ၢ်ဒါသ့ၣ်တဖၣ်န့ၣ် ပှၤပျၢ်လီၤက့ၤအီၤ, ပယီၤမ့ၢ်ဒါန့ၣ် ပှၤပျၢ်လီၤက့ၤအီၤ, ဒီးပယီၤအစိကၠီၤကျါ ပှၤပျၢ်လီၤက့ၤအီၤ, ဘၣ်မနုၤဃိဝဲပပှၤကလုာ်လၢအမ့ၢ်စီၤဖိခွါတဂၤန့ၣ် ပှၤတယၢၤထီၣ်အမံၤနီတဂၤဘၣ်, ပှၤတကိးထီၣ်အမံၤနီတဂၤဘၣ်, ဒီးစီၤဖိခွါန့ၣ် ယဲန့ၣ် ယကနၣ်တၢ်သးမုာ်ဒိၣ်မး နကွၢ်လၢပှၤမၤဝဲဒၣ်မၤထူရၤမုၢ်နံၤလၢအဝဲဝ့ၢ်တကူၣ်တဘျီန့ၣ် အဝဲန့ၣ်သရၣ်အဘဲဆိမ့ၢ်ဂ့ၤ သရၣ်မုၣ် အဝဲနီၢ်အိလၣ်မ့ၢ်မၤ အမၤဝဲဒၣ်မၤထူရၤမုၢ်နံၤန့ၣ် အဝဲန့ၣ် စီၤဖိခွါသးအံၤတၢ်သးန့ၣ် မုာ်ဒိၣ်မးလီၤ. ပှၤအါဂၤပှၤသူၣ်စၢ်သးဘီၣ်န့ၣ် အသဲစွဲလီၤတၢ်သးအံၤလၢန့ၣ် ဘၣ်ဆၣ်န့ၣ် စီၤဖိခွါဘၣ်ကီဘၣ်ခဲဆၢကတီၢ်ခဲအံၤန့ၣ် ပပှၤကလုာ် ပှၤကညီခိၣ်နၢ်သ့ၣ်တဖၣ် သုဆၢထၢၣ်သုတဲစၢၤဂီၤတမံၤမံၤဧါ. ဒီးခံထံၣ်တထံၣ်ပှၤကညီတဝၢခိၣ်နၢ်မ့ၢ်ဂ့ၤ တၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ မ့ၢ်ပှၤ personal ဒ်သိးယၤမ့ၢ်ဂ့ၤ ပှၤလၢအရ့ဘၣ်အီၤတဖၣ်မ့ၢ် ယတနာ်ပှၤတဲစီၤဖိခွါဂ့ၢ်နီတဂၤဘၣ်. အဃိန့ၣ်မ့ၢ်တၢ်သးဘၣ်ဒိတခါ စီၤဖိခွါန့ၣ် ယတရ့ဘၣ်အီၤဘၣ်, ယကနၣ်ဘၣ်တၢ်ကစီၣ် အတၢ်သးဝံၣ် ယကနၣ်မုာ်ဒိၣ်မး. အဃိန့ၣ် ပပှၤကလုာ်လၢအဖျဲးဒ်သိးစီၤဖိခွါကျါန့ၣ် ဘၣ်တၢ်တၢၢ်န့ၢ်အီၤလၢဃိာ် အဝဲတမ့ၢ်ပယီၤကလုာ်ဒူၣ်ဘၣ်အဃိန့ၣ်န့ၣ် ဘၣ်တၢ်ပျၢ်လီၤခါန့ၣ် အဝဲတပာ်ဘၣ်တယၤ အဝဲန့ၣ်မ့ၢ်တၢ်သးဘၣ်ဒိဒိၣ်မး. အဝဲမ့ၢ်ပှၤ hero လီၤ. တၢ်ခံသၢတၢ်သီၣ်တၢပယီၤသ့တၢ်စိတၢ်ကမီၤန့ၣ် စီၤဖိခွါနုာ်လီၤဘၣ်ထီၣ်အဆိကတၢၢ်လီၤ. အဃိန့ၣ် သုကဘၣ်သ့ၣ်ညါ ပှၤလၢအအဲၣ်အပှၤကလုာ်ဒီးဆၢထၢၣ်အပှၤကလုာ်န့ၣ် တူၢ်ဘၣ်တၢ်ထီဘိလီၤ. တူၢ်ဘၣ်တၢ်ထီဘိန့ၣ် ခဲအံၤယအဲၣ်ဒိးတဲ ယအဲၣ်ဒိးတဲဒီးယပှၤကလုာ်လၢဟီၣ်ခိၣ်ချၢဒီတဖျၢၣ် သ့ၣ်နီၣ်ဘၣ်စီၤဖိခွါလၢတၢ်ထုကဖၣ် ဒီးသ့ၣ်နီၣ်ဘၣ်စီၤဖိခွါလၢကထူၣ်ဖျဲးကဒီးဘၣ်ဂ့ၤ လၢအဆိအချ့ ဒီးအဲၣ်ဒိးတဲဘၣ်စ့ၢ်ကီး NCA ခိၣ်နၢ် ပှၤလၢအမၤသကိးဒီး BGF မ့ၢ်ဂ့ၤ PC မ့ၢ်ဂ့ၤ DKBA KNU မ့ၢ် ပှၤလၢအမၤသကိးဒီးပယီၤကျါန့ၣ် သုကြၢးတဲစၢၤစီၤဖိခွါကျါန့ၣ်အဂီၢ် ဒ်သိးစီၤဖိခွါန့ၣ်ဘၣ်တၢ်ကပျၢ်လီၤက့ၤ နကွၢ်ပယီၤမ့ၢ်သမံမ့ၢ်သးပှၤပျၢ်လီၤဒီဒူၣ်လံ အစိကၠီၤဝဲပျၢ်လီၤလံ. ဘၣ်မနုၤအဃိပပှၤကလုာ်အစိကၠီၤ အဝဲ စီၤဖိခွါပှၤတပျၢ်လီၤန့ၣ်န့ၣ် သးတမုာ်ဘၣ် သးဘၣ်ဒိဒိၣ်မး. အဃိန့ၣ် တၢ်လၢယအဲၣ်ဒိးတဲမုာ်တဟါအံၤန့ၣ် ယသးဘၣ်ဒိဒိၣ်မးလၢ သရၣ်စီၤဖိခွါအဂီၢ် ဒီးအဟံၣ်ဖိဃီဖိလၢအိၣ်တ့ၢ်သ့ၣ်တဖၣ် ပသးအုးဃုာ်ဒီးနၤ ပသးတမုာ်ဃုာ်ဒီးသုလီၤ. အဲၣ်ဒိးတဲကန့ၣ်လီၤ. မ့ၢ်ဒၣ်ပပှၤကလုာ်လီၤ မ့ၢ်ဒၣ်ဆၢမုၢ်သူဆၢဖးဂီၤဖိလံၤသ့ၣ်တဖၣ်လီၤ. အဃိန့ၣ် ပအဲၣ်ဒိးတဲပှၤကညီဖိလၢဟီၣ်ခိၣ်ချၢခဲလၢာ် သ့ၣ်နီၣ်ဘၣ်တၢ်ထုကဖၣ်လၢစီၤဖိခွါအဂီၢ်စ့ၢ်ကီး အဝဲမ့ၢ်ပှၤသးဝံၣ်တၢ်စဲးနီၤ ဒီးအမ့ၢ်ပှၤလၢအအဲၣ်အထံကီၢ်ပှၤကလုာ် အအဲၣ်အပှၤကလုာ်လၢသးဒီဖျၢၣ်လီၤ. အဃိန့ၣ်န့ၣ် ယတနၢ်ဟူပှၤတဲနီၤအဃိန့ၣ် ယအဲၣ်ဒိးတဲဖျါထီၣ် ဒ်သိးပပှၤကလုာ်လၢမံၤဟူသၣ်ဖျါလၢအမၤတၢ်လၢ ကီၢ်ပယီၤပူၤသ့ၣ်တဖၣ်န့ၣ် တၢ်မၤနၢၤမၤဃၣ်ပှၤအိၣ်အကလုာ်ကလုာ်လၢပတသ့ၣ်ညါဘၣ်. တၢ်ဆီၣ်တံၢ်ဆီၣ်ဘၢပှၤလၢအကလုာ်ကလုာ်န့ၣ် ပတသ့ၣ်ညါအိၣ်ဒီဒူၣ်. အဃိန့ၣ် ယအဲၣ်ဒိးတဲလၢသ့ၣ်နီၣ်ဘၣ်စီၤဖိခွါလၢတၢ်ထုကဖၣ် ဒ်သိးကဟဲက့ၤထီၣ်ဘၣ်စ့ၢ်ကီး မ့မ့ၢ်ဝါဃံသ့ၣ်တဖၣ်အပှၤဂီၤန့ၣ် ပျၢ်လီၤဝဲတဂၤဝံၤတဂၤ တဂၤဝံၤတဂၤ တဒူၣ်တဒူၣ် တကထိတကထိ ပပှၤကလုာ်လၢအဘၣ်တၢ်ဖီၣ်တံၢ်ဖီၣ်နၢၤအီၤ ဒ်သိးအမ့ၢ်ဝဲဒၣ် ထီဒါဝဲဒၣ်သုးမီၤစိရိၤန့ၣ် တပျၢ်နီတဂၤဘၣ်န့ၣ် ပာ်သူၣ်ပာ်သးတက့ၢ်န့ၣ် ယအဲၣ်ဒိးတဲဒ်န့ၣ်နီၤ. မ်သုတမ့ၢ်လၢ ပယီၤဟဲခးသံပပှၤကလုာ် ပလဲၤက့ၤခးပဖီၣ်န့ၣ် ပဘၣ်က့ၤဟ့ၣ်ဂ့ၤပယီၤဒီးကျိဒီးဝး ဒ်သိးဖါတံၢ်ဆွံမီမးန့ၣ် နမၤတပ့ၤဘၣ် နမၤယဲန့ၣ် နမၤတစိၤတၢ်ညၣ်အိၣ်ထီၣ်နၤလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဂၤဒ်တအဲၣ်ဒိးတဲဘျီဒီး ခံထံၣ်တထံၣ်လၢ ကရ့ၣ်နံၣ်ကီၢ်တကပၤန့ၣ် ပယီၤပဖီၣ်န့ၢ်ပှၤကညီန့ၣ် အတမၤသံကြီလၢၤဘၣ် ဒွဲၣ်အူသံဒီဒူဒီဒူလီၤ ဒွဲၣ်အူသံ အတၢ်ဂီၤန့ၣ် ပှၤဆှၢ ယကွၢ်သးဘၣ်ဒိဒိၣ်မး သူၣ်စၢ်သးဘီၣ်ကျါန့ၣ် တနီၤစုတူာ်ဆၢတူာ် ခီၣ်တူာ်ဆၢတူာ် ကျီထီၣ်တဲာ်ဝဲ မၤပယွဲမျိုးမျိုးလီၤ. အဃိန့ၣ် တၢ်တဖုတဘၣ်အိၣ်လၢၤလၢကီၢ်ပယီၤဘၣ်. ယတဲလၢသုးမီၤစိရိၤတဖု လ့ၤတက့ၢ် KNU ခိၣ်နၢ်မ့ၢ်ဂ့ၤ KNLA ခိၣ်နၢ် DKBA မ့ၢ် PC န့ၣ် လ့ၤတက့ၢ်န့ၣ် တကြၢးမၤဘူးလၢၤဘၣ်ကျါလီၤ တၢ်တဒူၣ်န့ၣ် တၢ်နါလံကူနီၢ်ကီၢ်လီၤတကျါအံၤ. အဃိန့ၣ် သုးမီၤစိရိၤတဖုကလီၤပှီၢ်အဂီၢ်န့ၣ် အိၣ်ဒၣ်လၢနၤဒီးယၤပစုလီၤ ယဆိကမိၣ် နၤဒီးယၤပဘၢတဂၢၢ်ထၢၣ်ဒ်တညီဘၣ်. အဃိန့ၣ် ပှၤကညီဖိလၢဟီၣ်ခိၣ်ချၢခဲလၢာ် မံခံမံတပ့ၤတဂ့ၤ သု phone အိၣ်ကိးဂၤဒဲးလီၤ. သုထးခိၣ်အိၣ်ကိးဂၤဒဲးလီၤ. လၢဝါဃံသ့ၣ်တဖၣ် အကစီၣ်န့ၣ် မ့ၢ်သ့န့ၣ် တမံးနံးတဘျီ တမံးနံးတဘျီ တမံးနံးတဘျီန့ၣ် ဘၣ်တဲကိးဂၤဒဲးလီၤ ဝါဃံကျါအံၤ. နတတဲတန့ၢ်လၢၤဘၣ်. အခဲဟဲနကွၢ်ဟဲခးသုးက့ယဲၢ် သုးက့တၢ သုးက့ခံ ယတဲဘၣ်ဒီးသုးက့ခိၣ်နၢ်ကျါန့ၣ် ကိးမုၢ်နံၤခးကိးမုၢ်နံၤလီၤ. ဟဲဆှၢထီၣ်တၢ်အီၣ်ရူၤလီၤ. ခဲအံၤန့ၣ် လၢသုးက့ခံတကပၤဒီးသုးက့သၢတကပၤန့ၣ် အဝဲသ့ၣ်ဟဲဆှၢလၢကသံၣ် ဆှၢသ့ၣ် ကသံၣ်လဲၤတသ့လၢၤဘၣ်ကျါ အမၤလၢမီၣ်တီၢ်တုၤ မီၣ်တီၢ်တုၤဘျီန့ၣ် အတီလၢမီၣ်တီၢ်တုၤဘျီဘျီန့ၣ် အဃိန့ၣ်န့ၣ် အကူၣ်ကျဲမျိုးမျိုးလီၤ. နီၢ်နီၢ်နမ့ၢ်အဲၣ်တၢ်မုာ်တၢ်ခုၣ်တလိၣ်ဟဲဘၣ် ပယီၤန့ၣ်က့ၤအိၣ်လၢပယီၤလီၤ. ပယီၤန့ၣ်က့ၤအိၣ်လၢပှၤကညီလီၤ ပယီၤလီၤ ပှၤကညီန့ၣ်အိၣ်ပှၤကညီလီၤ ပှၤကညီကမၤပှၤကညီတၢ်မၤ ပယီၤမၤပယီၤတၢ်မၤ တၢ်အံၤလီၤတအိၣ်နီတဘျီဘၣ် ပာ်ဖှိၣ်မၤသကိးတၢ်. အခဲမ့ၢ်ဝဲလဲၣ် ဟဲလီၤသရၣ်သးတလံၤပိာ်ကၤကယဲၢ် ဒူသဝီအမ့ၢ် ထံဆၢကီၢ်ဆၢအမ့ၢ် ကၠိကီၢ်အနုာ်လီၤမၤလီၤသရၣ်သးခဲလၢာ်ခဲဆ့လီၤ ဒီးတၢ်ဘူၣ်တၢ်ဘါဝဲသ့ၣ်ကဲသရၣ်လဲၤလဲၤဒီး အဃိန့ၣ်နမၤပ့ၤဧါ နကဲထံဖိကီၢ်ဖိတဂၤနမၤပ့ၤဧါ. အဃိန့ၣ်န့ၣ် ယအဲၣ်ဒိးတဲလၢပသိၣ်ဒူလၢအထီဒါသုးမီၤစိရိၤကျါန့ၣ် ထီဒါတဲာ်တဲာ်ဟီ သုပှၤကလုာ်လၢလီၢ်ခံအိၣ်ဒံး တသံလၢၤဘၣ်. မ်သုပှၤကလုာ်လၢလီၢ်ခံမ့ၢ်သံလၢာ်ကၠီပျံၤဘျီဒီး သုဝဲကၢနာ်က့ သုဘၣ်ပာ်လီၤတၢ်စုကဝဲၤပာ်လီၤ. သုပှၤကလုာ်လၢလီၢ်ခံတသံဒံးနီတဂၤဒံးဘၣ် ဆၢကတီၢ်သုမ့ၢ်ပာ်လီၤတၢ်စုကဝဲၤဒီး ပှၤမ့ၢ်ခးဒီးသုတခးဘၣ်ဒီး ယတဲတဘၣ်လၢၤဘၣ်. သုကဲခိၣ်ကဲနၢ်ဒ်သိးယမၤတဘၣ်လၢၤဘၣ်. အဃိယကတဲအီၤစဲးပှဲၤလီၤ တၢ်ဘျုးလီၤဒီး ယကပာ်လီၤဝဲဒၣ်အဝဲန့ၣ် ကရ့ၣ်နံၣ်ထုးထီၣ်လံာ်တဘ့ၣ်န့ၣ် ဒီးသုကနၣ်ကွၢ်တဘျီနီၤ ယွၤဆိၣ်ဂ့ၤသုကိးဂၤဒဲး. People Defense Force DMO Local PDF တိုက်ပွဲသတင်းထုတ်ပြန်ချက် နေ့စွဲ 2022 ခု မတ်လ 2 ရက်။ တစ်၊ ကယားပြည်နယ် ဒီးမော့ဆိုမြို့နယ် အိုကေအုပ်စု ကျွန်းတော်ကျေးရွာနှင့် တင့်ကားအပါအဝင် အင်အား 100 ခန့်ဖြင့် တပ်ချနေရာယူထားသော အကြမ်းဖက်စစ်ကောင်စီတပ်ဖွဲ့များကို မိမိတို့ပြည်သူ့ကာကွယ်ရေးတပ် ဒီးမော့ဆို DMO Local PDF၊ လွိုင်ကော် PDF၊ KNDF, KA, အလယ်ပိုင်းတိုင်းအထူးစစ်ဆင်ရေးတပ်နှင့် အခြားသောတော်လှန်ရေးအင်အားစုများ ပူးပေါင်းကာ မတ်လ 1 ရက်နေ့တွင် သွားရောက်ပြီး တိုက်ခိုက်ခဲ့ပါသည်။ နှစ်၊ ထိုတိုက်ပွဲတွင် မွန်းလွဲ 2 နာရီမှ ညနေ 5 နာရီအထိ 3 နာရီကြာအောင် အပြန်အလှန်တိုက်ပွဲဖြစ်ပွားခဲ့ပြီး အကြမ်းဖက်စစ်ကောင်စီတပ်ဘက်မှ 24 ဦး အာဏာရှင်အတွက်အသက်ပေးကာ မိမိတို့ပစ်ခတ်လိုက်သည့်လက်နက်ကြီးကြောင့် အကြမ်းဖက်စစ်ကောင်စီတပ် တင့်ကားတစ်စီးကိုလည်း ဖျက်ဆီးနိုင်ခဲ့ပါသည်။ မိမိတို့ပူးပေါင်းတပ်ဖွဲ့မှ ပြည်သူ့အိုးအိမ်စည်းစိမ်များကို ကာကွယ်ရင်း တပ်ပွဲဝင်တစ်ဦး ထိခိုက်ဒဏ်ရာရခဲ့ပါသည်။ သုံး၊ အကြမ်းဖက်စစ်ကောင်စီတပ်များသည် ယခုရက်ပိုင်းအတွင်း ဒီးမော့ဆိုမြို့နယ်ကို နယ်မြေများစိုးမိုးနိုင်ရေးအတွက် အင်အားအဆမတန်ဖြည့်တင်းလာသည်ကို သိရှိရပါသဖြင့် စစ်ပြေးရှောင်သည့် မိဘပြည်သူများလာသည့်အပြင် ယခင်က စစ်ရှောင်စခန်းရှိ မိဘပြည်သူများလည်း စစ်ဘေးလွတ်ရာသို့ ထပ်ဆင့်ပြီး တိမ်းရှောင်နေရပါသည်။ ပြန်ကြားရေးဝန်ကြီးဌာန၊ ပြည်သူ့ကာကွယ်ရေးတပ် ဒီးမော့ဆို၊ DMO Local PDF ကာကွယ်ရေးဝန်ကြီးဌာန၊ ဖုန်း 09427023068၊ 096430721။